စီဆှံလၢဖဲမ့ၢ်က ပပှၤပၢၤလီၢ်ဆ့ၣ်နီၤသရၣ်မုၣ်ခုၣ်ဖျါအဖးဝဲဒၣ်လံာ်ရိမ့ၤအဆၢဒိၣ် 1 အဆၢဖိ 15 တုၤ 17 အဂ့ၢ် အဝဲဒၣ်လံာ်စီဆှံအဝဲန့ၣ်န့ၣ် အပာ်ဖျါဝဲဒၣ် သရၣ်ဒိၣ်စီၤပီလူး အတၢ်သူၣ်စူၤသးဂဲၤလၢတၢ်မၤကဒီး ယွၤအဘီအမုၢ်တၢ်သးခုကစီၣ်အတၢ်မၤဖဲ ဝ့ၢ်ရိမ့ၤအပူၤအဂီၢ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်ကယဲၢ်မ့ၢ် ပှၤတဂၤလၢ်လၢ်, ပှၤတဂၤလၢ်လၢ်စံးတၢ်န့ၣ်န့ၣ် တမ့ၢ်ထဲပှၤယူဒၤဖိဘၣ်, ပှၤဟ့လ့ၣ်ဖိ, ပှၤကလုာ်အဂၤ, ပှၤကိးဂၤဒဲး လၢအစူၢ်နာ်တၢ်သးခုကစီၣ် လၢအဘၣ်ဃးဒီးတၢ်အုၣ်က့ၤခီၣ်က့ၤအဂ့ၢ်အံၤန့ၣ်န့ၣ် ဒ်ပစံးတၢ်အသိး ပှၤလၢအစူၢ်နာ်ကစၢ်ခရံာ်န့ၣ်န့ၣ် ကန့ၢ်တၢ်အုၣ်က့ၤခီၣ်က့ၤ, ဒီးတၢ်အံၤန့ၣ်န့ၣ် အမ့ၢ်ယွၤအစိအကမီၤလၢ အကဆှၢပှၤစူၢ်နာ်တၢ်ဆူတၢ်မူအထူအယိာ်အဂီၢ်န့ၣ်လီၤ. အဃိဒီး တၢ်သးခုကစီၣ်အတၢ်မၤအံၤအဂီၢ်န့ၣ်န့ၣ် သရၣ်ဒိၣ်စီၤပီလူး အမၤတ့ၢ်ဝဲလံ, တောက်လျှောက် န့ၣ်န့ၣ် မၤတ့ၢ်ဝဲလံ, အဲၣ်ဒိးမၤကဒီးဝဲ အဲၣ်ဒိးမၤကဒီးဝဲလၢရိမ့ၤအပူၤ, အသးဆူၣ်ဝဲလၢကမၤတၢ်ဂ့ၢ်အံၤအဂီၢ်, အဝဲအိၣ်ဒီးတၢ်သးဒူလီၤ, တၢ်သးဆူၣ်လီၤ. အဝဲအမဲာ်တဆှးဘၣ်, အသးတသုးဘၣ်, တပျံၤဘၣ်တၢ်ဘၣ်အဂ့ၢ်န့ၣ်န့ၣ် ဘၣ်တၢ်ပာ်ဖျါအီၤလၢ လံာ်စီဆှံလၢအဘၣ်တၢ်ဖးဖျါထီၣ်အီၤန့ၣ်လီၤ. အနီၢ်နီၢ်တခီန့ၣ်န့ၣ် လၢရိမ့ၤအပူၤန့ၣ်န့ၣ် တၢ်အိၣ်ဖှိၣ်အိၣ်သူၣ်လီၤပာ်စၢၤအသးတ့ၢ်လံတနီၤလံ, အိၣ်ကျၢၤပာ်စၢၤတနီၤလံ. ခီဖျိလၢပှၤယူဒၤဖိသ့ၣ်တဖၣ်လၢအိၣ်လၢရိမ့ၤအပူၤတဖၣ် အတၢ်ကရၢကရိသူၣ်လီၤတၢ်အိၣ်ဖှိၣ်, ဒီးပှၤလၢအလဲၤလိာ်အသးကဲထီၣ်က့ၤ ပှၤစူၢ်က့ၤနာ်က့ၤတၢ်ဖိ ခီဖျိလၢစီၤပ့းတရူး တၢ်စံၣ်တဲၤတဲလီၤတၢ်သးခုကစီၣ်အဂ့ၢ်အကျိၤသ့ၣ်တဖၣ်အဃိဒီး ပှၤသ့ၣ်တဖၣ်အံၤ အမၤသကိးတၢ်အဃိဒီးတၢ်အိၣ်ဖှိၣ်န့ၣ် အိၣ်ပာ်စၢၤလံ. ဒ်န့ၣ်အသိး ပှၤစူၢ်က့ၤနာ်က့ၤတၢ်အဂုၤအဂၤသ့ၣ်တဖၣ်လၢဟဲလၢဝ့ၢ်အဂၤ ဟဲလၢတၢ်လီၢ်အဂၤသ့ၣ်တဖၣ် လၢအဟဲဖံးတၢ်မၤတၢ်ဖဲရိမ့ၤအပူၤ အသူၣ်လီၤဆီလီၤအတၢ်အိၣ်မူဖဲန့ၣ်သ့ၣ်တဖၣ် အတၢ်မၤသကိးတၢ်လၢ church planting တၢ်သူၣ်လီၤတၢ်အိၣ်ဖှိၣ်အဂ့ၢ်အကျိၤသ့ၣ်တဖၣ်အံၤအဃိစ့ၢ်ကီးန့ၣ်န့ၣ် တၢ်အိၣ်ဖှိၣ်န့ၣ်န့ၣ် အိၣ်ပာ်စၢၤလၢရိမ့ၤအပူၤလံ. ဘၣ်ဆၣ်သနာ်က့ဒီး ဘၣ်မနုၤအဃိတၢ်သးခုကစီၣ်အတၢ်မၤသရၣ်ဒိၣ်စီၤပီလူး အဲၣ်ဒိးမၤကဒီးဒ်လဲၣ် လၢရိမ့ၤအပူၤန့ၣ်န့ၣ် အတၢ်တိာ်အတၢ်ပညိၣ်အရည်ရွယ်ချက်တခီန့ၣ်န့ၣ် Emperor အိၣ်လၢရိမ့ၤအပူၤလီၤ. အဃိဒီးအမ့ၢ်ဒၣ်ရိမ့ၤလီၤ. အ center န့ၣ်န့ၣ် ရိမ့ၤလီၤ. အဃိဒီး တၢ်သးခုကစီၣ်အသး မ့ၢ်အိၣ်သူၣ်လီၤအသးဂၢၢ်ကျၢၤ ဖဲရိမ့ၤအတၢ်အိၣ်ဖှိၣ်သ့ၣ်တဖၣ်အပူၤ, ဒီးတၢ်အိၣ်ဖှိၣ်ဖိသ့ၣ်တဖၣ် ကိးတၢ်အဃိန့ၣ်န့ၣ် တၢ်သးခုကစီၣ် တၢ်အုၣ်က့ၤခီၣ်က့ၤအဂ့ၢ်, ဒီးခရံာ်ဖိအတၢ်ဘူၣ်တၢ်ဘါအဂ့ၢ်န့ၣ်န့ၣ် ကဘၣ်တၢ်ရၤလီၤအသးဒီးနၢ်ဟူဘၣ်အီၤလၢ Emperor ဒီတခါညါအပူၤအဂီၢ်န့ၣ်န့ၣ် သရၣ်ဒိၣ်စီၤပီလူး အရည်ရွယ်ချက်အိၣ်ဒ်န့ၣ် အဃိဒီးလၢတၢ်မၤအံၤအဂီၢ်န့ၣ်န့ၣ် အဝဲဒၣ်အသးဆူၣ်မၤတၢ်အံၤန့ၣ်လီၤ. တကယ်တမ်း သရၣ်ဒိၣ်စီၤပီလူးအတၢ်ဂ့ၢ်အီၤန့ၣ်န့ၣ် တကတၢၢ်ဖဲဘၣ်. တၢ်ဂ့ၢ်တကတၢၢ်ဖဲရိမ့ၤအပူၤဘၣ်. ရိမ့ၤန့ၣ်န့ၣ် ကမၤဝဲတၢ်သးခုကစီၣ် လၢတၢ်အိၣ်ဖှိၣ်သ့ၣ်တဖၣ်အပူၤန့ၣ်န့ၣ် ကမူထီၣ်ဂဲၤထီၣ် တၢ်သးခုကစီၣ်အသးကကျၢၤဝဲဒၣ်လၢတၢ်အိၣ်ဖှိၣ်သ့ၣ်တဖၣ်အပူၤ မၤဝဲမ့ၢ်ဝံၤဒီး အဝဲဒၣ်ကလဲၤကဒီးဒံးဆူစပိၣ် ဒီးဆူမုၢ်နုာ်ထံကီၢ်တဖၣ် အဲၣ်ဒိးလဲၤမၤကဒီးဒံးဝဲတၢ်သးခုကစီၣ်အရည်ရွယ်ချက်သ့ၣ်တဖၣ်န့ၣ်အိၣ်ဝဲဒၣ်လီၤ. ဘၣ်ဃးတၢ်သးခုကစီၣ်အတၢ်မၤန့ၣ်န့ၣ် ဒုးသရၣ်ဒိၣ်စီၤပီလူးတဂၤန့ၣ်န့ၣ် မ့ၢ်ပှၤတဂၤလၢအသးဆူၣ်နီၢ်နီၢ် အရည်ရွယ်ချက်ကြီးနီၢ်နီၢ်လီၤ. သးတမံၤအအိၣ်လၢသရၣ်ဒိၣ်စီၤပီလူးအပူၤလီၤ. တၢ်သးခုကစီၣ်အသးတမံၤအိၣ်လၢသရၣ်ဒိၣ်စီၤပီလူးအပူၤလီၤ. ဖဲအံၤန့ၣ်န့ၣ် လံာ်စီဆှံအဆၢလၢဘၣ်တၢ်ဖးဖျါအီၤ အ keywords အသီကဲးအနီၣ်ဝံာ်ခံန့ၣ်န့ၣ် အဖျါဝဲဒၣ်ဖဲအဆၢဖိ 16 အကတၢၢ်တဒ့ဒီးဆူ 17 န့ၣ်န့ၣ် အစံးဝဲဒ်အံၤလီၤ. တၢ်သးခုကစီၣ်မ့ၢ်တၢ်အသဟီၣ်လၢအဆူၣ်လၢအဘၣ်ဃးဒီးတၢ်အုၣ်က့ၤခီၣ်က့ၤအဂ့ၢ်လၢအကဆှၢပှၤကိးဂၤဒဲးလၢ အကန့ၢ်ဘၣ်ဘျုးယွၤအတၢ်ဆိၣ်ဂ့ၤ တၢ်မူအထူအယိာ် ခီဖျိတၢ်နာ်အဃိန့ၣ်လီၤ. ယကပာ်ဖျါထီၣ်ကဒီးတဘျီန့ၣ်လီၤ. တၢ်သးခုကစီၣ်န့ၣ်န့ၣ် မ့ၢ်တၢ်အသဟီၣ်လၢအဆူၣ်လၢအဘၣ်ဃးဒီးတၢ်အုၣ်က့ၤခီၣ်က့ၤအဂ့ၢ် လၢအကဆှၢပှၤကိးဂၤဒဲး လၢအကန့ၢ်ဘၣ်ဘျုးယွၤအတၢ်ဆိၣ်ဂ့ၤတၢ်မူအထူအယိာ် ခီဖျိတၢ်နာ်လီၤ. အဝဲအံၤန့ၣ်န့ၣ်မ့ၢ်အပာ်ဖျါထီၣ်ယွၤအစိကမီၤ, အပာ်ဖျါထီၣ်ယွၤအတၢ်တီတၢ်လိၤ, ယွၤအတၢ်သူၣ်အိၣ်သးအိၣ်တၢ်အဲၣ်ဘၣ် ပှၤဟီၣ်ခိၣ်ဖိသ့ၣ်တဖၣ်လၢ အတ့လီၤဝဲကိးဂၤဒဲးအဂီၢ် အိၣ်ဖျါထီၣ်ဝဲဒၣ်လၢ တၢ်အုၣ်က့ၤခီၣ်က့ၤအဂ့ၢ်အံၤအပူၤန့ၣ်လီၤ. အဃိဒီး တၢ်အုၣ်က့ၤခီၣ်က့ၤအံၤန့ၣ်န့ၣ် လၢပှၤကိးဂၤဒဲးအဂီၢ်လီၤ. ယွၤတ့လီၤပှၤဟီၣ်ခိၣ်ဖိ ပှၤကိးဂၤဒဲးအဂီၢ်လီၤ. တမ့ၢ်ထဲပှၤယူဒၤဖိဘၣ်, ပှၤဟ့းလ့ၣ်ဖိ ပှၤကလုာ်အဂၤ, တမ့ၢ်ထဲပှၤဝါဖံးဖိဘၣ်, ပှၤသူဖံးဖိ, ပှၤဘီဖံးဖိ, ပှၤကိးကလုာ်ဒဲး, ပှၤဟီၣ်ခိၣ်ဖိဒီဒူၣ်အဂီၢ်န့ၣ်လီၤ. ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ် ဒ်သိးသိး တန်းတူအခွင့်အရေး လၢတၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. ဘၣ်ဆၣ် တၢ်အုၣ်က့ၤခီၣ်က့ၤအတၢ်ဘၣ်ဘျုး, တၢ်အုၣ်က့ၤခီၣ်က့ၤအတၢ်န့ၢ်ဘၣ်ဘျုး ဒုးအိၣ်ဝဲဒၣ်လၢပှၤနာ်တၢ်အဂီၢ်လီၤ. ပှၤလၢအတနာ်တၢ်အဂီၢ်ဒုးဒီး ဆန့်ကျင်ဘက် လီၤ. ဆန့်ကျင်ဘက် အတၢ်ဂ့ၢ်န့ၣ် ကဟဲအိၣ်ထီၣ်ဝဲဒၣ်န့ၣ်လီၤ. အဃိဒီး အလီၢ်အိၣ်လၢ ပကဘၣ်အိၣ်မူလၢတၢ်နာ်အပူၤလီၤ. မ့မ့ၢ်ဒ်န့ၣ်ဒီး လၢတၢ်နာ်အဃိန့ၣ်န့ၣ် တဘျီပမ့မ့ၢ်ပှၤတၢ်ဒဲးဘးဖိ ပှၤဂံၢ်စၢ်ဘါစၢ်သနာ်က့ဒီး အခဲအံၤန့ၣ်န့ၣ် ဘၣ်တၢ်ပာ်တီပာ်လိၤက့ၤပှၤ, ဒီးပန့ၢ်က့ၤဖိအလီၢ်, ဘၣ်ဃးဒီးတၢ်တီတၢ်လိၤအံၤန့ၣ်န့ၣ် တမ့ၢ်လၢတၢ်မၤအဃိဘၣ်, တမ့ၢ်လၢတၢ်လူၤမၤပိာ်ထွဲတၢ်သိၣ်တၢ်ဘျၢအဃိဘၣ်, တမ့ၢ်လၢတၢ်ဂုာ်ကျဲးစၢးတမံၤမံၤအဃိဘၣ်, ထဲလၢတၢ်နာ်အဃိ ဘၣ်တၢ်ပာ်တီပာ်လိၤက့ၤပှၤတခီန့ၣ်လီၤ. မ့မ့ၢ်ဒ်န့ၣ်ဒီး ပှၤတီပှၤလိၤကမူဝဲလၢတၢ်နာ်လီၤ. စံးတၢ်န့ၣ်န့ၣ် ယုံကြည်ခြင်းအားဖြင့် ရှင်သန်နေတာ၊ ယုံကြည်တဲ့အတိုင်း အသက်ရှင်လိုက်လျှောက်ကြတာ။ တမ့ၢ်မူဒီးအီၣ်မံအီၣ်မံဘၣ်, နာ်တၢ်အသိး မူဒီးမၤတၢ်လီၤ. ဖဲအံၤန့ၣ်န့ၣ် သရၣ်ဒိၣ်စီၤပီလူး အမ့ၢ်ပှၤဒ်သိးလဲၣ်တဂၤလဲၣ်. ဘၣ်မနုၤအဃိ အဝဲဒၣ်အသးဆူၣ်လဲၣ်. ဘၣ်မနုၤအဃိ အဝဲဒၣ်အတၢ်တိာ်တၢ်ပညိၣ်အိၣ်ဝဲဒိၣ်ဒိၣ်ထီထီလဲၣ်. ဘၣ်မနုၤအဃိအဝဲဒၣ်တပျံၤတၢ်လဲၣ်. ဘၣ်မနုၤအဃိအဝဲဒၣ်အမဲာ်တဆှးဘၣ်လၢတၢ်မၤတၢ်သးခုကစီၣ်အဂီၢ်ဘၣ်လဲၣ်. အမ့ၢ်ပှၤတဂၤလၢအနာ်တၢ်အဃိလီၤ. အနာ်တၢ်အသိးန့ၣ်န့ၣ် အဲၣ်ဒိးမူဒီးမၤတၢ်အဃိန့ၣ်လီၤ. အမ့ၢ်ပှၤဒ်သိးန့ၣ်တဂၤလီၤ. တၢ်သးခုကစီၣ်အသးအိၣ်ပှဲၤဝဲဒၣ်လၢ သရၣ်ဒိၣ်စီၤပီလူးအသးအပူၤလီၤ. ဒ်ပစံးတၢ်အသိး ယွၤအဘီအမုၢ်တၢ်တိာ်တၢ်သးခုကစီၣ်အတၢ်မၤ လၢအကဆှၢပှၤအါဂၤဆူတၢ်မူအထူအယိာ်အဂီၢ်န့ၣ်န့ၣ် အဝဲဒၣ်ဆၢမၤဝဲလီၤ. သးဆူၣ်မၤဝဲလီၤ. ဒီးလၢတၢ်မၤအံၤအဂီၢ်န့ၣ်န့ၣ် အဝဲဒၣ်အမဲာ်တဆှးဘၣ် တပျံၤတၢ်ဘၣ် အဝဲဒၣ်အိၣ်ဒီးတၢ်သးဒူလီၤ. ဘၣ်ဆၣ်သနာ်က့ တၢ်ဂ့ၢ်လၢပကဘၣ်ဆိကမိၣ်အါထီၣ်ကဒီး, ဒီးတၢ်လၢအကါဒိၣ်ဝဲတမံၤန့ၣ်န့ၣ် အမ့ၢ်ဝဲဒၣ် ယွၤအဘီအမုၢ်တၢ်တိာ်တၢ်သးခုကစီၣ်တၢ်မၤလၢသရၣ်ဒိၣ်စီၤပီလူးအမၤဝဲ, ဒီးပထံၣ်ပနၢ်ဟူဘၣ်ပသ့ၣ်ညါဘၣ်လၢအမူထီၣ်ဂဲၤထီၣ်ဒိၣ်ထီၣ်ထီထီၣ် တၢ်ဂ့ၢ်အံၤသ့ၣ်တဖၣ်အဂီၢ်န့ၣ်န့ၣ် သးတမံၤလၢအအိၣ်လၢသရၣ်ဒိၣ်စီၤပီလူးအပူၤတဖၣ်န့ၣ် မ့ၢ်တၢ်မနုၤလဲၣ်. လၢတၢ်မၤအံၤအဖီခိၣ် မ့ၢ်မနုၤတဖၣ်လဲၣ်. အလီၢ်အိၣ်လၢပကဘၣ်ဆိကမိၣ်ကဒီးဒ်န့ၣ်လီၤ. ပဝဲဒၣ်နာ်ယၤဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးဒုးဒီး ပနာ်တၢ်အသိး ပကမူဒီးမၤတၢ်ကစီဒီလီၤ. ပကမၤတၢ်ခီဖျိ တၢ်စံးတၢ်ကတိၤ, တၢ်ဟ့ၣ်ခီဟ့ၣ်နီၤလီၤ တၢ်ဟ့ၣ်ဂံၢ်ဘါသကိးလိာ်သး, ခီဖျိပတၢ်မၤဂ့ၤမၤစၢၤတမံၤမံၤ, ဒီးခီဖျိဒိဂ့ၤတဲာ်ဘၣ်တမံၤမံၤ, ခီဖျိတၢ်ဟ့ၣ်မၤဘူၣ်, ခီဖျိတၢ်ထုကဖၣ်တမံၤမံၤ, ပကမၤကစီဒီလီၤ. သ့ဝဲလီၤ. ပမၤတ့ၢ်လံလီၤ. ဒီးပကစံးစ့ၢ်ကီးလၢ တၢ်သးခုကစီၣ်အသးအိၣ်ဝဲလၢပပူၤလီၤ. အိၣ်ဝဲလၢယပူၤလီၤ. အိၣ်ဝဲလၢပပူၤကစီဒီလီၤ. မ့ၢ်အဂ့ၢ်ဒ်လဲၣ်. ဘၣ်ဃးတၢ်သးခုကစီၣ်တၢ်ဖံးတၢ်မၤအဂ့ၢ် ယမ့ၢ်တဲတလီၢ်လီၢ်န့ၣ်န့ၣ် ထီဘိတၢ်ကတိၤတဘီအံၤတဲဝဲဒၣ်လၢ တၢ်သးခုကစီၣ် ပပှၤခရံာ်ဖိ တၢ်သးခုကစီၣ်အသးမ့ၢ် ပပှၤခရံာ်ဖိသ့ၣ်တဖၣ်အသးအသွံၣ်ကျိၤလီၤ. ပပှၤလၢထံခရံာ်ဖိသ့ၣ်တဖၣ်အသးအသွံၣ်ကျိၤန့ၣ်န့ၣ် မ့ၢ်တၢ်သးခုကစီၣ်လီၤန့ၣ်န့ၣ် ပတဲအီၤတလီၢ်လီၢ်လီၤ. အဃိဒီး ပစံးလၢ တၢ်မၤအံၤန့ၣ်န့ၣ် ပမၤအီၤဒီးအိၣ်လၢပသးပူၤလီၤ. အသိးန့ၣ်န့ၣ် ပဝဲဒၣ်ပှၤကညီဘျၢထံခရံာ်ဖိတဖၣ်န့ၣ်န့ၣ် ဘၣ်တၢ်သ့ၣ်ညါပှၤအါဂၤ လၢတၢ်သးခုကစီၣ်အသးအိၣ်ဝဲဒၣ်လၢပပူၤအဃိလီၤ. အဃိဒီး ပကစံးလၢ တၢ်သးခုကစီၣ်အသးအိၣ်လၢပပူၤလီၤ. ဘၣ်ဆၣ်သနာ်က့န့ၣ်န့ၣ် လၢယွၤအဘီအမုၢ်တၢ်တိာ်တၢ်သးခုကစီၣ်အတၢ်မၤ အတၢ်မူထီၣ်ဂဲၤထီၣ်ဒိၣ်ထီၣ်ထီထီၣ်လဲၤထီၣ်အါထီၣ် ဒ်ယွၤအတၢ်ဘၣ်သးအသိးအဂီၢ်တခီဒုန့ၣ်န့ၣ်န့ၣ် တမ့ၢ်ထဲတၢ်သးခုကစီၣ်အသးတမံၤအိၣ်လၢပပူၤ ဒီးပဆၢမၤအီၤ ဒီးဝံၤဝဲဖဲန့ၣ်ဘၣ်. သန့ၤထီၣ်အသးစ့ၢ်ကီးလၢ တၢ်လၢပမၤအီၤ, တၢ်လၢပမၤဘၣ်အီၤ, တၢ်လၢပန့ၢ်ခွဲးန့ၢ်ယာ် ဒီးမၤသကိးဘၣ်အီၤ, တၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် သးတမံၤလၢအိၣ်လၢပပူၤန့ၣ် မ့ၢ်မနုၤတဖၣ်လဲၣ်. ပတၢ်ပာ်သူၣ်ပာ်သးအိၣ်ဒ်လဲၣ်, ပကြၢးပာ်သူၣ်ပာ်သးဒ်လဲၣ်, သးတမံၤလၢအကြၢးအိၣ်လၢပပူၤန့ၣ် မ့ၢ်တၢ်မနုၤတဖၣ်လဲၣ်. အလီၢ်အိၣ်လၢပကဘၣ်ဆိကမိၣ်ကဒီးန့ၣ်လီၤ. သးဒ်သိးအံၤတဖၣ်န့ၣ်န့ၣ် ပအိၣ်ပှဲၤဝဲဒၣ်လၢသရၣ်ဒိၣ်စီၤပီလူးအပူၤအဃိဒီး ပထံၣ်ဘၣ်လီၤ. တၢ်မူထီၣ်ဂဲၤထီၣ်ဒိၣ်ထီၣ်လဲၢ်ထီၣ်အိၣ်ဝဲဒၣ်, တၢ်သးခုကစီၣ်အမ့ၢ်အူလၢ သရၣ်ဒိၣ်စီၤပီလူးအဒွဲၣ်အူဝဲလၢအစိၤဆၢကတီၢ်န့ၣ်န့ၣ် ကဲကပျီၤတုၤ ပစိၤပဆၢကတီၢ်အံၤ, ကပျီၤဝဲလၢဟီၣ်ခိၣ်ဒီဘ့ၣ်ညါ တုၤဆၢကတီၢ်နၣ်ရံၣ်အံၤန့ၣ်န့ၣ် ပသ့ၣ်ညါဘၣ်လီၤ. အဃိဒီး တၢ်ပာ်သူၣ်ပာ်သးတမံၤလၢကဘၣ်အိၣ်လၢပပူၤအဂီၢ်န့ၣ်န့ၣ် တနံၤအံၤန့ၣ်န့ၣ် ဘၣ်ဃးဒီးတၢ်ဂ့ၢ်အံၤန့ၣ်န့ၣ် ယသးအိၣ်ဒုးဘၣ်ထွဲကဒီးတၢ်ဂ့ၢ်အံၤလၢလံာ်စီဆှံအဂၤခံတီၤန့ၣ်အိၣ်ဝဲဒၣ်လီၤ. လံာ်ဖံလံးပံးအဆၢဒိၣ် 2 ဒီးအဆၢဖိ 5 တတီၤ, လံာ် 2 ပ့းတရူးအဆၢဒိၣ် 3 အဆၢဖိ 18 တတီၤန့ၣ်လီၤ. ဒီးတၢ်ဂ့ၢ်တၢ်ကစီၣ်လၢ အဘၣ်ထွဲသကိးလိာ်သးလၢခဲအံၤခဲအံၤခီဟ့ၣ်နီၤကဒီးန့ၣ်န့ၣ် မ့ၢ်တၢ်ဂ့ၢ်လီၢ်လံၤဖိတမံၤလၢပူၤကွံာ် 9 လါ တၢ်လီၢ်ဖဲအံၤလီၤ. ဟ့ၣ်ခီဟ့ၣ်နီၤလီၤဝံၤတ့ၢ်တဘျီလံန့ၣ်လီၤ. သနာ်က့န့ၣ်န့ၣ်ဒီး မ့မ့ၢ်တၢ်အလီၢ်လံၤသနာ်က့ဒီး ဒ်တၢ်ကစီၣ်အတၢ်ဘၣ်ထွဲအိၣ်ဝဲဒၣ်အသိးဒီး သးအိၣ်မၤသ့ၣ်နီၣ်ဒီးဟ့ၣ်ဂံၢ်ဟ့ၣ်ဘါကဒီးသကိးလိာ်သးတဘျီန့ၣ်လီၤ. လံာ်ဖံလံးပံးအဆၢဒိၣ် 2 အဆၢဖိ 5 စံးဝဲဒၣ်, သးတမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ် မ်အအိၣ်စ့ၢ်ကီးလၢသုပူၤတက့ၢ်. 2 ပ့းတရူးအဆၢဒိၣ် 3 အဆၢဖိ 18 စံးဝဲဒၣ်, မ့မ့ၢ်ဒိၣ်ထီၣ်သုဝဲလၢတၢ်ဘျုးတၢ်ဖှိၣ် ဒီးလၢတၢ်သ့ၣ်ညါတၢ်အုၣ်က့ၤခီၣ်က့ၤပှၤပကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. တၢ်လၢကစၢ်ယွၤန့ၣ်န့ၣ် ကွၢ်ပှၤကညီအသး, ကွၢ်ပှၤကညီအအိပူၤလီၤ. ဒီးအဝဲဒၣ်ဆိၣ်ဂ့ၤပှၤ, ဟ့ၣ်ပှၤတၢ်စိတၢ်ကမီၤ, ဟ့ၣ်ပှၤတၢ်သဟီၣ်လၢအဆူၣ်, ဟ့ၣ်ပှၤတၢ်ဂံၢ်တၢ်ဘါ, ဟ့ၣ်ပှၤသးအကူၣ်တၢ်သ့ လၢပကမၤတၢ်အဂီၢ်လီၤ. ပမ့ၢ်ကွၢ်က့ၤ တၢ်အိၣ်ဖှိၣ်အတၢ်စံၣ်စိၤတဲစိၤအပူၤမ့ၢ်ဂ့ၤ, တၢ်သးခုကစီၣ်တၢ်မၤလၢ အဘၣ်တၢ်ပာ်ဖျါမၤအီၤလၢလံာ်စီဆှံအပူၤသ့ၣ်တဖၣ်အပူၤမ့ၢ်ဂ့ၤန့ၣ်န့ၣ် ပှၤလၢအမၤယွၤအဘီအမုၢ် တၢ်တိာ်မၤ လီၤဘီလီမုၢ် ဒိၣ်ထီၣ်လဲၢ်ထီၣ် မူထီၣ်ဂဲၤထီၣ် အါအါဂီၢ်ဂီၢ်, အဝဲသ့ၣ်အတၢ်ပာ်သူၣ်ပာ်သးန့ၣ်န့ၣ် တီဝဲလိၤဝဲဘၣ်ဝဲ ပကထံၣ်ဘၣ်ဒ်သိးန့ၣ်လီၤ. ပှၤမၤတၢ်တဖၣ်န့ၣ်န့ၣ် တမ့ၢ်ထဲဝံဘၣ်, တမ့ၢ်ထဲပှၤလုၢ်တၢ်အဒိၣ်ဘၣ်, ဒ်ပစံးတၢ်အသိး တမ့ၢ်ထဲတၢ်အိၣ်ဖှိၣ်သရၣ်ဘၣ်, စီၤပၤ သုးခိၣ်သုးနၢ် ပဒိၣ်ပပှၢ် ပှၤပတီၢ်မုၢ်သ့ၣ်တဖၣ် ပာ်ဃုာ်ဝဲဒၣ်န့ၣ်လီၤ. အဝဲသ့ၣ်အတၢ်ပာ်သူၣ်ပာ်သး ဘၣ်ဝဲတီဝဲဂ့ၤဝဲလၢယွၤဘီမုၢ်တၢ်တိာ်တၢ်သးခုကစီၣ်တၢ်မၤအပူၤ, တၢ်မၤလၢအလီၤဘၣ်ဝဲတမံၤမံၤလၢအဝဲသ့ၣ်ကဘၣ်မၤဝဲအဖီခိၣ်အဃိဒီး အဝဲသ့ၣ်အနီၢ်ကစၢ်ဒၣ်ဝဲဒီးအတၢ်ဖံးတၢ်မၤသ့ၣ်တဖၣ်န့ၣ်န့ၣ် ဘၣ်တၢ်ကွဲးစံၣ်စိၤနုာ်အီၤဒီး ပဖးဘၣ်အီၤဒီးပသ့ၣ်ညါဘၣ်အီၤ ပမၤလိဘၣ်အီၤန့ၣ်လီၤ. အဃိဒီးမုၢ်မဆါတနံၤအံၤန့ၣ်န့ၣ် ယွၤဘီမုၢ်တၢ်တိာ်တၢ်သးခုကစီၣ်တၢ်မၤပူၤ ပဝဲဒၣ်ကိးဂၤဒဲး ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးန့ၣ်န့ၣ် ပအိၣ်ဒီးတၢ်လီၢ်တတီၤလီၤ. ပအိၣ်ဒီးတၢ်မၤလၢပကတူၢ်လိာ်မၤအီၤန့ၣ် အိၣ်ဝဲဒၣ်လီၤ. မ့ၢ်ဂ့ၢ်ဒ်လဲၣ်, ယွၤတ့လီၤပှၤလၢပကမၤသကိးတၢ်ဒီးအီၤအဂီၢ်လီၤ. ကစၢ်ယွၤအုၣ်က့ၤခီၣ်က့ၤပှၤလၢ ပကမၤသကိးတၢ်ဒီးအီၤအဂီၢ်န့ၣ်လီၤ. အဃိဒီး အလီၢ်အိၣ်လၢသးတမံၤလၢအဘၣ်ဝဲတီဝဲ ကဘၣ်အိၣ်ဒီးပှၤလၢတၢ်ဖံးသကိးမၤသကိးတၢ်အပူၤ ဒ်သိးယွၤကဒိးဘၣ်တၢ်လၤကပီၤအဂီၢ်, ဒ်န့ၣ်အသိးပဝဲဒၣ်စ့ၢ်ကီး ခီဖျိလၢကစၢ်ယွၤကွၢ်ပသး သ့ၣ်ညါပသးအဃိဒီး ပကန့ၢ်ဘၣ်ဘျုး သးအကူၣ်တၢ်သ့, ကစၢ်ယွၤကဟ့ၣ်ပှၤ တၢ်သဟီၣ်လၢအဆူၣ်, တၢ်စိကမီၤ, တၢ်ဂံၢ်တၢ်ဘါ လၢတၢ်မၤမူထီၣ်ဂဲၤထီၣ် တၢ်ဖံးတၢ်မၤသ့ၣ်တဖၣ်အဂီၢ်န့ၣ်လီၤ. တၢ်မၤမူထီၣ်ဂဲၤထီၣ် တၢ်တိာ်လၢ ယွၤဘီမုၢ်တၢ်တိာ်မးလၢအကဆှၢပှၤဂၤဆူ တၢ်မူအထူအယိာ်အဂီၢ်န့ၣ်လီၤ. အဃိဒီး သးတမံၤလၢကြၢးအိၣ်ဒီးပှၤသ့ၣ်တဖၣ် လၢပမ့ၢ်ကပတဲလၢအအိၣ်လၢ သရၣ်ဒိၣ်စီၤပီလူးအသးပူၤန့ၣ်န့ၣ် မ့ၢ်မနုၤသ့ၣ်တဖၣ်လဲၣ်, ဒီးအကြၢးအိၣ်လၢပသးပူၤသ့ၣ်တဖၣ်န့ၣ်န့ၣ် မ့ၢ်မနုၤတဖၣ်လဲၣ်. တၢ်ဂ့ၢ်တၢတမံၤန့ၣ်န့ၣ် အမ့ၢ်ဝဲဒၣ်သးတမံၤလၢအသ့ၣ်ညါနၢ်ပၢၢ်လီၤတံၢ်ယွၤဘီမုၢ်တၢ်တိာ်တၢ်သးခုကစီၣ်တၢ်မၤ မ့ၢ်တၢ်မၤလၢအဒိၣ်ဝဲထီဝဲလီၤ. ပှၤမၤယွၤတၢ်မၤလၢာ်ဆၢလၢကတီၢ်အိၣ်ဝဲလီၤ. ခီဖးအချိန်ပိုင်းအိၣ်ဝဲလီၤ. ဒီးဒ်ခရံာ်ဖိလံၤပျဲၢ်ဘီၣ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်အသိးန့ၣ်န့ၣ် တၢ်မၤလၢပ ပမၤဘၣ်အီၤလိၤလိၤန့ၣ်အိၣ်ဝဲဒၣ်လီၤ. ဒ်န့ၣ်အသိး တၢ်မၤလၢပမၤသကိးအီၤဒ်လီၢ်ဝဲအသိး လၢတၢ်အိၣ်ဖှိၣ်အပူၤ, လၢသရိာ်စိမိၤအပူၤ, တၢ်ကရၢကရိအပူၤ, တၢ်သးခုကစီၣ်အတၢ်မၤကူးဘူးလီၢ် အတၢ်ဖံးတၢ်မၤပူၤ, ဒီးဒ်ပစံးတၢ်အသိး ပစံးလၢကူးဘူးလီၢ်ကူးဘူးလီၢ်အဃိဒီး ပဝဲဒၣ်ဒ်ပမ့ၢ်တၢ်ခ့တၢ်ပှၤလၢာ်ဆၢလၢာ်ကတီၢ်သ့ၣ်တဖၣ်အသိးဒုဒီး ပကူးဘူးလီၢ်ဖဲလဲၣ်ဖဲလဲၣ်ဒု ပသ့ၣ်ညါနၢ်ပၢၢ်အီၤကစီဒီလီၤ. ဘၣ်ဆၣ် ဒ်ပကိးညီနုၢ်ပှၤပတီၢ်မုၢ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် အကူးဘူးလီၢ်တခီမ့ၢ်တၢ်လီၢ်ဖဲလဲၣ်. အဒိန့ၣ်န့ၣ် ဒ်ပမ့ၢ်မ့ၢ်မိၢ်ပၢ်အဃိဒီး ပကူးဘူးလီၢ်န့ၣ်န့ၣ် အမ့ၢ်ဝဲဒၣ် ပဖိမုၣ်ဖိခွါသ့ၣ်တဖၣ်, ပဖိပလံၤပဟံၣ်ဖိဃီဖိသ့ၣ်တဖၣ်လီၤ. အသိးန့ၣ်န့ၣ် ပမ့မ့ၢ်ကၠိသရၣ်သရၣ်မုၣ်သ့ၣ်တဖၣ်ဒီး ပပှၤမၤသကိးတၢ်လၢကၠိပူၤ ဒီးပပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်န့ၣ် ကမ့ၢ်ပကူးဘူးလီၢ်လီၤ. အသိးန့ၣ်န့ၣ် ပမ့မ့ၢ်ကသံၣ်သရၣ်သရၣ်မုၣ်, ပမ့မ့ၢ် nurse ပှၤအံးထွဲကွၢ်ထွဲပှၤဆူးပှၤဆါဒီး ပပှၤဆူးပှၤဆါသ့ၣ်တဖၣ် ကမ့ၢ်ပကူးဘူးအလီၢ်လီၤ. တၢ်မၤတတီၤဂ့ၤတတီၤဂ့ၤ လၢတၢ်မၤလၢပဘၣ်မၤအီၤအဖီခိၣ်န့ၣ်န့ၣ် မ့ၢ်ပပာ်သူၣ်ပာ်သးအီၤဒ်လဲၣ်. မ့ၢ်ပကလၢၤဘၣ်တၢ်လၢပမၤအီၤန့ၣ်န့ၣ် မ့ၢ်တၢ်မၤလၢအဒိၣ်ဝဲထီဝဲ ဒီးဂ့ၤဝဲကစီဒီဧါ. တၢ်သးခုကစီၣ်အတၢ်မၤ, ယွၤအဘီအမုၢ်တၢ်တိာ်တၢ်သးခုကစီၣ်တၢ်မၤ, ကူးဘူးအလီၢ်အတၢ်မၤအံၤ အတၢ်မူထီၣ်ဂဲၤထီၣ်ဒိၣ်ထီၣ်ထီထီၣ် ထဲလဲၣ်ထဲလဲၣ်အဂ့ၢ်န့ၣ်န့ၣ် သန့ၤထီၣ်အသးလၢပှၤလၢအမၤတၢ်ဖဲန့ၣ်သ့ၣ်တဖၣ် အတၢ်ပာ်သူၣ်ပာ်သးအိၣ်ဒ်လဲၣ်အဖီခိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပဝဲဒၣ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်, ပဝဲဒၣ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် အတၢ်ပာ်လုၢ်ပာ်ပှ့ၤပာ်ပနီၣ်တၢ်သးခုကစီၣ်တၢ်မၤအံၤထဲလဲၣ်အဂ့ၢ်စ့ၢ်ကီးန့ၣ်န့ၣ် မ့ၢ်တၢ်လၢအကါဒိၣ်တခါလၢတၢ်ဖံးတၢ်မၤအတၢ်မူထီၣ်ဂဲၤထီၣ်အဂီၢ်စ့ၢ်ကီးန့ၣ်လီၤ. ခရံာ်ဖိလံၤပျဲၢ်ဘီၣ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ် မ့ၢ်တထောက်ခံတၢ်လၢတၢ်မၤတခါအံၤန့ၣ်န့ၣ် ဂ့ၤဝဲလီၤ, တီဝဲလီၤ, ဒိၣ်ဝဲလီၤ, ထီဝဲလီၤန့ၣ်န့ၣ် တၢ်ဖံးတၢ်မၤအတၢ်မူထီၣ်ဂဲၤထီၣ်အဂီၢ်စ့ၢ်ကီးန့ၣ်န့ၣ် ကဲထီၣ်တၢ်တံာ်မုၢ်တံာ်တာ်သ့လီၤ. အဃိဒီးတၢ်မၤသကိးတၢ်လၢယွၤအဘီအမုၢ်တၢ်တိာ်တၢ်သးခုကစီၣ်တၢ်မၤအံၤန့ၣ်န့ၣ် ပထိၣ်သတြီၤအီၤလၢ တၢ်မၤအဂုၤအဂၤမနုၤတခါမးတသ့တန့ၢ်ဘၣ်. မ့ၢ်ဂ့ၢ်ဒ်လဲၣ်, လၢတၢ်မၤအံၤအဂီၢ်န့ၣ်န့ၣ် တၢ်အိၣ်မူအခဲအံၤအဂီၢ်န့ၣ်န့ၣ် တၢ်ဆိၣ်ဂ့ၤ အိၣ်ဝဲဒၣ်လီၤတံၢ်လီၤဆဲးဒီး တၢ်အိၣ်မူခဲကိာ်တဃၣ်အဂီၢ်န့ၣ်န့ၣ် တၢ်အၢၣ်လီၤအီလီၤအိၣ်ဝဲဒၣ်လီၤတံၢ်လီၤဆဲးလီၤ. ခုဘဝအတွက်ကောင်းချီး နောင်ဘဝအတွက် အာမခံချက်ရှိပြီးသားဖြစ်တယ်။ တၢ်အိၣ်မူလၢအပှဲၤဒီးတၢ်ဆိၣ်ဂ့ၤ ပကန့ၢ်သါဘၣ်အီၤန့ၣ်လီၤ. လၢတၢ်န့ၣ်အဃိဒီး ယွၤဘီမုၢ်တၢ်တိာ်တၢ်သးခုကစီၣ်တၢ်မၤ ကူးဘူးလီၢ်တၢ်မၤ လၢပကဘၣ်မၤအီၤလၢပသနၢၣ်ဒၣ်ဝဲတဖၣ်န့ၣ်န့ၣ် ပမ့ၢ်ပာ်လုၢ်ပာ်ပှ့ၤအီၤမးဒီး ကစၢ်ယွၤစ့ၢ်ကီးကပာ်လုၢ်ပာ်ပှ့ၤက့ၤတၢ်လၢပမၤအီၤဒီး ကဆိၣ်ဂ့ၤပဝဲဒၣ်သ့ၣ်တဖၣ်န့ၣ်လီၤ. ကဆိၣ်ဂ့ၤတၢ်မၤလၢပမၤအီၤ ဒီးတၢ်မၤအံၤန့ၣ်န့ၣ် ကမူထီၣ်ဂဲၤထီၣ် ဒိၣ်ထီၣ်ထီထီၣ်ဝဲဒၣ်န့ၣ်လီၤ. လံာ်ကလီးစဲအဆၢဒိၣ် 3 အဆၢဖိ 23 စံးဝဲဒၣ်လီၤ. ဒီးကယဲၢ်သုမၤတၢ်တမံၤလၢ်လၢ် မၤလၢသုသူၣ်ကံၢ်သးလဲ ဒ်လၢကစၢ်အသိး, ဒီးတမ့ၢ်ဘၣ်လၢပှၤကညီအသိးဘၣ်တက့ၢ်န့ၣ်န့ၣ် အရည်ညွှန်းဝဲဒၣ်တၢ်မၤလၢပမၤအီၤတခါခါဂ့ၤန့ၣ်န့ၣ် ပတၢ်ပာ်လုၢ်ပာ်ပှ့ၤတၢ်မၤလၢပမၤဘၣ်အီၤအဖီခိၣ်န့ၣ်လီၤ. အရည်ညွှန်းဝဲဒၣ်ဒ်သိးန့ၣ်လီၤ. တၢ်မၤလၢပမၤအီၤန့ၣ်န့ၣ် မ့ၢ်ပပာ်လုၢ်ပာ်ပှ့ၤအီၤထဲလဲၣ်. ဒီးတၢ်ဂ့ၢ်ခံမံၤတမံၤ, သးတမံၤလၢကဘၣ်တီလိၤစီဆှံဝဲလၢယွၤအဘီအမုၢ်တၢ်တိာ်တၢ်သးခုကစီၣ်တၢ်မၤပူၤ, တၢ်တီတၢ်လိၤတၢ်စီတၢ်ဆှံအသး လၢတၢ်မၤအပူၤန့ၣ်ကဘၣ်အိၣ်ဝဲဒၣ်လီၤ. ယွၤအတၢ်မၤန့ၣ်န့ၣ် မ့ၢ်တၢ်မၤလၢအတီဝဲလိၤဝဲစီဝဲဆှံဝဲအဃိဒီး ကယဲၢ်ပှၤတဂၤလၢ်လၢ်လၢ အမၤသကိးတၢ်လၢတၢ်တိာ်မၤအံၤအပူၤန့ၣ်န့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢ အတၢ်အိၣ်မူန့ၣ်န့ၣ် တီလိၤစီဆှံ ဒီးကဲထီၣ်ဒိၣ်ထီၣ်ထီၣ်ဒိဂ့ၤတဲာ်ဘၣ်န့ၣ်လီၤ. တၢ်ဖံးတၢ်မၤတဖၣ်အတမူထီၣ်ဂဲၤထီၣ်ဘၣ်, အတဒိၣ်ထီၣ်ထီထီၣ်ဘၣ်, အကတီၢ်န့ၣ်န့ၣ် အလီၢ်အိၣ်လၢပကဘၣ်ဃိထံလီၤက့ၤပတၢ်အိၣ်မူ, အလီၢ်အိၣ်လၢပကဘၣ်သံကွၢ်လီၤက့ၤပသးလၢအမ့ၢ်, မ့ၢ်ယတၢ်ပာ်စီဆှံသးလိၤဒံးဝဲအဃိဧါ. မ့ၢ်ယတၢ်ဟ့ၣ်လီၤအသးစှၤဒံးအဃိဧါ. တၢ်လၢယမၤအီၤသ့ဒီးန့ၢ်အတီန့ၣ်န့ၣ် ယတမၤဘၣ်ဒံးအဃိဧါ. မ့ၢ်လၢယတမၤအီၤအဂ့ၤကတၢၢ်အဃိဧါ. အလီၢ်အိၣ်လၢပကဘၣ်သံကွၢ်ဆိလီၤက့ၤပသးလီၤ. တၢ်ဖံးတၢ်မၤတကဲထီၣ်လိၣ်ထီၣ်တမူထီၣ်ဂဲၤထီၣ်ဘၣ်, ပကပိာ်ဆါလီၤညီညီလၢအလိၣ်ထီၣ်ဘၣ်ဝဲန့ၣ်န့ၣ် ပကသံကွၢ်ဆိလီၤက့ၤပသး, တၢ်သ့ၣ်တဖၣ်မ့ၢ်လၢပှဲၤအဃိ, တၢ်တမ့ၢ်မၤ, တၢ်တမၤအသးဒ်အံၤန့ၣ်န့ၣ် ပကတဲလၢအလိၣ်ထီၣ်န့ၣ်န့ၣ် ဘၣ်သ့ၣ်သ့ၣ်ကသ့ကစီဒီလီၤ. သနာ်က့ဒီး ပတသံကွၢ်လီၤက့ၤပသးအဆိလၢ ပတပာ်စီဆှံပသးအီၤဧိၤ, တၢ်ဂ့ၤကတၢၢ်လၢပမၤအီၤသ့န့ၢ်အတီလၢ ပတမၤအီၤဧိၤ, ပသဝံစုသဝံခီၣ်ဒ်အံၤလီၤ. အိၣ်ဒၣ်တၢ်သးခုကစီၣ်အသးတမံၤ အိၣ်လၢပပူၤယိာ်ဖိလီၤ. ပမၤတၢ်ပအီၣ်ဘဲမ့ၤယိာ်ဖိလၢ ပကလဲၤ တၢ်တမူထီၣ်ဂဲၤထီၣ်တခီန့ၣ်န့ၣ် ပကလဲၤတဲလၢအလိၣ်ဒီးန့ၣ် တမ့ၢ် ပကဘၣ်သံကွၢ်လီၤဆိးက့ၤပသးလၢ မ့ၢ်ယတၢ်ပာ်စီဆှံအသးလိၣ်ဒံးဝဲဧါ, ယတၢ်ဟ့ၣ်လီၤသးစှၤဝဲအဃိဧါ, တၢ်လၢယမၤအီၤသ့န့ၣ်အဂ့ၤကတၢၢ် ယတမၤအီၤဒံးတခီဧါ. သရၣ်ဖးဒိၣ် C. H. Spurgeon အဝဲဒၣ်တဲဝဲဒၣ်, ပှၤတဂၤလၢအဟ့ၣ်လီၤပာ်စီဆှံအသးလၢလၢပှဲၤပှဲၤ အစံးဝဲဒၣ်, ပှၤတဂၤလၢအဟ့ၣ်လီၤပာ်စီဆှံအသး ဒီးတမ့ၢ်ဆ့ၣ်နီၤဘၣ်, လၢအမၤတၢ်လၢလၢပှဲၤပှဲၤ လၢယွၤအဘီအမုၢ်တၢ်တိာ်မၤ တၢ်သးခုကစီၣ်တၢ်မၤပူၤန့ၣ်န့ၣ် မ့ၢ်ကစၢ်ယွၤအစုကဝဲၤအဂ့ၤကတၢၢ်တခါလီၤ. ဆက်ကပ်မှုအပြည့်နဲ့ သန့်ရှင်းစင်ကြယ်စွာ အမှုတော်ကို ထမ်းရွက်တဲ့သူဟာ ဘုရားသခင်ရဲ့ လက်နက်ကောင်းတစ်လက်ပဲ ဖြစ်ပါတယ်။ တၢ်နီၤဖးသၢဘီတဘီ, တၢ်ဂ့ၢ်သၢဘီတဘီ, သးတမံၤလၢအသ့ၣ်ညါတၢ်ဂ့ၢ်အကါဒိၣ်ခံမံၤလၢယွၤအဘီအမုၢ်တၢ်တိာ်တၢ်သးခုကစီၣ်တၢ်မၤ, အဝဲတၢ်ဂ့ၢ်အံၤဒ်န့ၣ်န့ၣ်မ့ၢ်ဒၣ် ယသိၣ်လီၤက့ၤအသး ယတဲလီၤက့ၤအသးလီၤ. ပဝဲဒၣ်ပှၤမၤယွၤအဘီအမုၢ်တၢ်တိာ်မၤလၢာ်ဆၢလၢာ်ကတီၢ်မ့ၢ်ဂ့ၤ, ခီဖးအချိန်ပိုင်းသ့ၣ်တဖၣ်မ့ၢ်ဂ့ၤ, ပှၤခရံာ်ဖိသ့ၣ်တဖၣ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤန့ၣ် မုၢ်မဆါတနံၤအံၤန့ၣ်န့ၣ် ပတၢ်ဖံးတၢ်မၤအါဒိၣ်မးလီၤ. ပတချုးတဒးဘၣ်. လူမှုရေး စီးပွားရေး ကျန်းမာရေး ဘာသာရေး သာရေးနာရေး အရေးပေါင်းမြောက်များစွာ အပူၤန့ၣ်န့ၣ် ပလုံးပန်းဒၣ်တၢ်ဖဲန့ၣ်လီၤ. တၢ်ဖံးတၢ်မၤအါထုဒၣ်လဲာ်တဘျီတခီၣ်န့ၣ်န့ၣ် ပကဘၣ်ဖီၣ်ထီၣ်တၢ်ဖံးတၢ်မၤအဆိမနုၤတခါ ဒၣ်လဲာ်န့ၣ်န့ၣ် တဘျီတခီၣ် ပထိၣ်ဒွးက့ၤအီၤတသ့အကတီၢ်န့ၣ်န့ၣ် အိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ပကဘၣ်သ့ၣ်ညါနၢ်ပၢၢ်လီၤတံၢ်လီၤဆဲးတမံၤ လၢအမ့ၢ်ဝဲဒၣ် တၢ်ဖံးတၢ်မၤအါထဲလဲၣ်ထဲလဲၣ်, မူဒါဒိၣ်ထီၣ်ထဲလဲၣ်ထဲလဲၣ်, တၢ်အကါဒိၣ်ကတၢၢ်လၢ ပကဘၣ်မၤအီၤလၢ ပမုၢ်တနံၤတနံၤ ပတၢ်အိၣ်မူအစးထီၣ်အဆိကတၢၢ်န့ၣ်န့ၣ် ပသ့ၣ်ညါပာ်စၢၤကစီဒီလီၤ. တၢ်ဖးကစၢ်ယွၤအကလုၢ်ကထါ, ခိးဒိကနၣ်ကစၢ်ယွၤအကတိၤတၢ်ဒီးပှၤ, ဒီးလၢခံတမံၤန့ၣ်န့ၣ် တၢ်ထုကဖၣ်ကတိၤတၢ်ဆူကစၢ်ယွၤအအိၣ်, တၢ်သ့ၣ်တဖၣ်ဒုးပသ့ၣ်ညါကစီဒီလီၤ. ဘၣ်ဆၣ်တဘျီတခီၣ်န့ၣ်န့ၣ် ပဆိကမိၣ်လၢ တၢ်မၤလၢအခဲအံၤပကဘၣ်မၤအီၤတခါန့ၣ်န့ၣ် အိ တၢ်မၤတခါန့ၣ်န့ၣ် မ့ၢ်တၢ်အကါဒိၣ်ကတၢၢ်, ပမ့ၢ်တမၤအီၤချက်ချင်းတဘျီဃီဒီး တသ့ဘၣ်လီၤ. အကါဒိၣ်ဝဲလီၤ. အဃိဒီး ပမၤအီၤလၢအဆိ, အဃိဒီး တၢ်ဂ့ၢ်အကါဒိၣ်ခံမံၤလၢ ပမ့ၢ်ကပသ့ၣ်ညါပာ်စၢၤအီၤန့ၣ်န့ၣ် တန့ၢ်အလီၢ်လၢပတၢ်အိၣ်မူ အမုၢ်တနံၤလၢပစးထီၣ်အီၤအဆိကတၢၢ်န့ၣ်န့ၣ် အဝဲဒၣ်တန့ၢ်တၢ်လီၢ်ဘၣ်. အဝဲဒၣ်တန့ၢ်တၢ်လီၢ်လၢပတၢ်ဖံးတၢ်မၤအပူၤအကတီၢ်န့ၣ် အိၣ်ဝဲဒၣ်လီၤ. လံာ်မၤတၢ်အဆၢဒိၣ် 6 အဆၢဖိ 4 စံးဝဲဒၣ်လီၤ. မ့မ့ၢ်ပဝဲဒၣ်အံၤ ပကဘါထုကဖၣ်တၢ်, ဒီးမၤတၢ်အကလုၢ်ကထါအတၢ်မၤတထံၣ်ဃီလီၤ. ယွၤအကလုၢ်ကထါဒုးသိၣ်ပာ်စၢၤပှၤလီၤ. လၢညါတၢ်မၢဖိတဖၣ်, တၢ်ခ့တၢ်ပှၤတဖၣ်, ပမိၢ်ဖံပၢ်ဖုတဖၣ်န့ၣ်န့ၣ် မ့ၢ်ပှၤသ့ၣ်တဖၣ်ဒ်သိးအံၤလီၤ. ယသ့ၣ်နီၣ်ယဖံလ့လ့ၣ် အိၣ်မူဒီးယၤ 96 နံၣ်, 90 ဒီးဆူမဲာ်ညါ 6 နံၣ်ဒုးဒီး အဝဲဒၣ်ထၢမံၤထၢမၤသူၣ်က့သးပှၢ်ကျိၤကျါဒီး သငဲၣ်ပြီၤပကစံၣ်ညီၣ်ဒ်န့ၣ်, တုၤ 90 အထံၣ်ဒုးန့ၣ်န့ၣ် အဝဲဒၣ် smart လီၤ, alert လီၤ. အဃိဒီး မၤယူၤယၤလၢ ဟံၣ်ဖိဃီဖိအပူၤန့ၣ်န့ၣ် အမၤယူၤဝဲဒၣ် ဒီတကတီၢ်ညါန့ၣ်န့ၣ် အမ့ၢ်ဝဲဒၣ် တၢ်ဂ့ၢ်လၢဖဲမ့ၢ်က ယပာ်ဖျါထီၣ်တၢ်ဂ့ၢ်အကါဒိၣ်ခံမံၤလၢ တၢ်ဖးယွၤအကလုၢ်ကထါ, တၢ်ထုကဖၣ်, တၢ်ဖးယွၤအကလုၢ်ကထါ, လံာ်စီဆှံ တၢ်ထုကဖၣ်န့ၣ်န့ၣ် တနံၤသၢဘျီဒ်စီၤဒၤနံးယ့လးအသိးန့ၣ်န့ၣ် အမၤဝဲဒၣ်လီၤ. အမၤဝဲဒၣ်တုၤဒၣ်လဲာ် အမၤဝဲဒၣ်လၢဟံၣ်ဖီခိၣ်ဒီး တၢ်ဖီလာ်န့ၣ် တၢ်ဘျးဟဲဃုာ်န့ၣ်န့ၣ် သရၣ်မုၣ်ဝါစၢအဖံ ဖံမိၢ်ကၠံအိၣ်လၢအဟံၣ်န့ၣ် လၢထံၣ်လီၤဝဲ ဒီးဟဲဃ့ၢ်လူၤဖီၣ်တၢ်ဘျးန့ၣ်ဒီး မံဝဲတၢ်ဘျးဒီး လၢဝဲတၢ်ဘျးမဲာ်လၢအကြီကြဲးဖးနးန့ၣ်န့ၣ်ဒီး ယသ့ၣ်နီၣ်ဒံး ဖဲန့ၣ်န့ၣ် တဲဝဲ သုဘါထုကဖၣ်ဒီး ဘါထုကဖၣ် ပံးခိၣ်ပံးဆံဒီး ဘါထုကဖၣ်ဒ်န့ၣ် ဒီး ယဲယဟဲဒိၣ်ထီၣ်ဘၣ်လၢ ယဖံသ့ၣ်တဖၣ် ယဖုသ့ၣ်တဖၣ် ယမိၢ်ပၢ်သ့ၣ်တဖၣ်လၢ တၢ်သိၣ်လိမၤယူၤအဂ့ၤန့ၣ် ပဟဲဒိၣ်ထီၣ်ဘၣ်ကစီဒီ သနာ်က့ဒီး ပတမုာ်တနီၤဘၣ်, ပတၢ်ဂုာ်ကျဲးစၢးစှၤဒိၣ်မးလီၤ. အဃိဒီး တဲတၢ်ဂ့ၢ်တမံၤန့ၣ်န့ၣ် အိၣ်ဒၣ်ယတဲလီၤက့ၤအသးလီၤ. ပမၤအါပတၢ်မၤ မ့တမ့ၢ်တၢ်ဖံးတၢ်မၤအါနီၢ်ကီၢ်ဧါဒီး တၢ်ထုကဖၣ်အိၣ်ကစီဒီလီၤ. ဖးယွၤကလုၢ်ကထါ တနံၤဂီၢ်တနံၤဂီၢ်န့ၣ် အိၣ်ဒၣ်ကယၢၢ်န့ၣ်န့ၣ် တဘျီဘျီတမ့ၢ်လၢအဆိဘၣ်. ပၢၤထီၣ်ဒီးဃ့ၢ်ဆူတၢ်ဖံးတၢ်မၤလီၤဂာ်လၢ ဒ်အလီၢ်ဝဲအသိးန့ၣ်န့ၣ် ပဆိကမိၣ်လၢတၢ်ဂ့ၢ်အကါဒိၣ်ဒီး ပမၤဆိဒၣ်တၢ်ဂ့ၢ်သ့ၣ်တဖၣ်အဃိဒီး တၢ်အကါဒိၣ်ခံမံၤန့ၣ်န့ၣ် အိၣ်တ့ၢ်ဒၣ်လၢ ပတၢ်ဃုထၢခံသၢအလီၢ်ဒ်န့ၣ်အိၣ်ဝဲဒၣ်လီၤ. အဃိဒီးတနံၤညါအံၤဒုန့ၣ်န့ၣ် ယွၤအကလုၢ်ကထါဟ့ၣ်ပလီၢ်ပာ်လီၤ. ပကဘါထုကဖၣ်တၢ်ဒီး မၤတၢ်အကလုၢ်ကထါ တၢ်မၤတထံၣ်ဃီလီၤ. တၢ်မၢဖိလၢညါ တၢ်ခ့တၢ်ပှၤသ့ၣ်တဖၣ်လၢညါ မိၢ်ဖံဖၣ်ဖုသ့ၣ်တဖၣ်လၢပျၢၤန့ၣ်န့ၣ် မ့ၢ်ပှၤဒ်သိးအံၤတဖၣ်န့ၣ်လီၤ. တဘျီသရၣ်ဖးဒိၣ် Billy Graham ဒီး WCC ဟီၣ်ခိၣ်ဒီဘ့ၣ် ဒီးခရံာ်ဖိအခိၣ်နၢ် တၢ်ကရၢကရိခိၣ်နၢ်သ့ၣ်တဖၣ် အထံၣ်လိာ်သကိးအသး ကူၣ်လိာ်ကတိၤသကိးတၢ် အလီၢ်ခံဝံၤန့ၣ်န့ၣ် ခရံာ်ဖိခိၣ်နၢ်တဖၣ်အတဲဝဲဒၣ် သရၣ်ဖးဒိၣ် Billy Graham လၢ သရၣ်ဧၢ, နဟဲကူၣ်လိာ်သကိးကတိၤတၢ်ဒီးပှၤဒီး ပမုၢ်လၢ်တၢ်လၢနအိၣ်ဖးအါမးလီၤ. နမ့ၢ်သရၣ်ဖးဒိၣ်တဂၤလၢမံၤဟူသၣ်ဖျါ တဘီန့ၣ်န့ၣ် စံၣ်တဲၤတဲလီၤတၢ်မုာ်, အဃိဒီး ပဆိကမိၣ်လၢနကဟ့ၣ်ကူၣ်ဟ့ၣ်ဖးပှၤဒိၣ်ဒိၣ်ထီထီအါအါလီၤ. ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤတၢ်လၢနစံးကတိၤကူၣ်လိာ်တၢ်သ့ၣ်တဖၣ်န့ၣ်န့ၣ် out of date လံ. ဖျါလၢသရၣ်ဧၢ နသးပှၢ်အဃိဒီး န idea out လံ. အိၣ်တ့ၢ်လၢပူၤကွံာ်အနံၣ် 200 အဘျဲၣ်လံလီၤ. လူတၢ်ဆၢကတီၢ် တချုးန့ၢ်လၢၤဘၣ်. အတဲသကိးဝဲ သရၣ် Billy Graham န့ၣ်န့ၣ် ဆါဆါဘျါဘျါဒ်သိးန့ၣ်လီၤ. ဘၣ်ဆၣ်သနာ်က့ဒီး သရၣ်ဖးဒိၣ်တသးဖျိးဘၣ် လၢတၢ်ဆီၣ်လီၤအသးအပူၤန့ၣ်န့ၣ် အဝဲဒၣ်စံးဆၢက့ၤဝဲလၢ ယဲစ့ၢ်ကီး ယသးတမုာ်ဒီးယသးတမံလီၤက့ၤယသးဘၣ်. ခီဖျိလၢယဆှၢသုတုၤဒၣ်ပူၤကွံာ်အနံၣ် 200 အဘျဲၣ်လီၤ. အနီၢ်နီၢ်တခီန့ၣ်န့ၣ် ယအဲၣ်ဒိးဆှၢသုတုၤဆူအမဲာ်ညါအနံၣ် 2000 ဘျဲၣ်တခီန့ၣ်လီၤ. စံးတၢ်န့ၣ်သရၣ်ဒိၣ် Billy Graham အဲၣ်ဒိး မံမီထိပၠးဝဲ, သုမၤတၢ်ခဲအံၤခဲအံၤ, သုစံးလၢမူထီၣ်ဂဲၤထီၣ်ဒိၣ်ထီၣ်ထီထီၣ် ခေတ်မီ သုလူအီၤပူၤကွံာ်နံၣ် 2000, မိၢ်ဖံဖၣ်ဖုသ့ၣ်တဖၣ် တၢ်မၢဖိတၢ်ခ့တၢ်ပှၤသ့ၣ်တဖၣ် မၤထူရၤသ့ၣ်တဖၣ် အတၢ်ပာ်သူၣ်ပာ်သး အတၢ်အိၣ်မူသကဲးပဝးတချုးနီတမံၤဒံးဘၣ်. အဲၣ်ဒိးစံးဝဲဒၣ်ဒ်န့ၣ်လီၤ. တၢ်ဂ့ၢ်လွံၢ်မံၤတမံၤလီၤ. သးတမံၤလၢအအိၣ်ဒီးတၢ်သူၣ်စူၤသးဂဲၤလၢယွၤဘီမုၢ် တၢ်တိာ်တၢ်သးခုကစီၣ်တၢ်ဖံးတၢ်မၤပူၤ, တၢ်သူၣ်စူၤသးဂဲၤလီၤ. သရၣ်ဖးဒိၣ် C.H. Spurgeon အတဲကဒီးဝဲ, ပှၤတဂၤဂၤမ့ၢ်သံကွၢ်ယၤလၢ နကဆှၢသးသမူ, နကမၤန့ၢ်က့ၤသးသမူသ့ၣ်တဖၣ်အဂီၢ်, ဒီးနကဆှၢအီၤဆူတၢ်မူအထူအယိာ်အဂီၢ်န့ၣ်န့ၣ်, တၢ်လၢအကဘၣ်အိၣ်ဒီးနၤန့ၣ် မ့ၢ်မနုၤတဖၣ်လဲၣ်. တၢ်ကူၣ်သ့ကူၣ်ဘၣ်လၢအကြၢးအိၣ်ဒီးနၤတဖၣ်န့ၣ် မ့ၢ်မနုၤသ့ၣ်တဖၣ်လဲၣ်. ပှၤမ့ၢ်သံကွၢ်ယၤန့ၣ်န့ၣ် ယကစံးဆၢက့ၤအီၤလၢ အလိၣ်ဝဲဒၣ်တၢ်သူၣ်စူၤသးဂဲၤတမံၤလီၤ. အလိၣ်ဝဲဒၣ်တၢ်သူၣ်စူၤသးဂဲၤလီၤ. ပကစၢ်ယ့ၣ်ၡူးခရံာ်မ့ၢ်ဂ့ၤ, သရၣ်ဒိၣ်စီၤပီလူးမ့ၢ်ဂ့ၤ, စီၤပ့းတရူးမ့ၢ်ဂ့ၤ, တၢ်ခ့တၢ်ပှၤတၢ်မၢဖိသ့ၣ်တဖၣ်, အဝဲသ့ၣ်တဖၣ်န့ၣ်န့ၣ် ပှၤထံၣ်အဝဲသ့ၣ်လၢပှၤအပျုၢ် ပှၤလၢအသးတထံတဆးသ့ၣ်တဖၣ်, ခီဖျိလၢအဝဲသ့ၣ် အတၢ်သူၣ်စူၤသးဂဲၤလၢယွၤဘီမုၢ်တၢ်တိာ်တၢ်သးခုကစီၣ်တၢ်မၤအပူၤအဃိန့ၣ်လီၤ. အဃိဒီး ခီဖျိလၢအဝဲသ့ၣ်အတၢ်သးဆူၣ်အံၤန့ၣ်န့ၣ် အဝဲသ့ၣ်န့ၢ်မၤလၢပှဲၤဘၣ်ကစၢ်ယွၤအတိာ်လီၤန့ၢ်တၢ်လၢအဝဲသ့ၣ်အဂီၢ်ဒီး ဒုးသးခုဘၣ်ကစၢ်ယွၤန့ၣ်လီၤ. တၢ်မၤအဂီၢ် ပှၤလၢအသူၣ်စူၤသးဂဲၤတၢ်နီၢ်နီၢ်တဖၣ်န့ၣ်န့ၣ် တၢ်လၢအဝဲသ့ၣ်မၤဝဲတသ့တန့ၢ်တထီၣ်ဘး မၤဝဲတဝံၤတကဲ အိၣ်တ့ၢ်တဖံးတဝး မရှိသလောက်ရှားတယ်, တော်ရုံတန်ရုံတအိၣ်ဘၣ်. မ့တမ့ၢ်လၢ ကစၢ်ယွၤအကိးက့ၤအီၤဒီးဒုးအိၣ်ဘှံးက့ၤအီၤလၢအဂီၢ်ထံးအဃိန့ၣ်န့ၣ် ဖဲအိၣ်မူလၢဟီၣ်ခိၣ်ချၢအဆၢကတီၢ်န့ၣ် တၢ်တိာ်လၢကစၢ်ယွၤတိာ်လီၤန့ၢ်တၢ်လၢ အဝဲဒၣ်အဂီၢ်လၢယွၤဘီမုၢ်တၢ်တိာ်တၢ်သးခုကစီၣ်တၢ်ဖံးတၢ်မၤအပူၤ လၢတၢ်သူၣ်စူၤသးဂဲၤအပူၤန့ၣ်န့ၣ် တၢ်မၤသ့ၣ်တဖၣ်န့ၣ်န့ၣ် အမၤဝဲဝံၤကိးခါဒဲးလီၤ. ပှၤကူၣ်ဘၣ်ကူၣ်သ့လၢသးဂ့ၢ်ပီညါတဂၤ အစံးဝဲဒၣ်, စိတ်ပညာရှင်တဂၤစံးဝဲဒၣ်, ပှၤလၢအအိၣ်ဒီးတၢ်သူၣ်စူၤသးဂဲၤနီၢ်နီၢ်တဂၤန့ၣ်န့ၣ် တၢ်လၢအလိၣ်ဘၣ်ဝဲအဂီၢ်မ့ၢ်ဂ့ၤ, တၢ်လၢအကဘၣ်မၤဝဲအဂီၢ်မ့ၢ်ဂ့ၤန့ၣ်န့ၣ် မၤဝဲတုၤအန့ၢ်, ဟံးန့ၢ်ဝဲတုၤအန့ၢ်, မၤဝဲတုၤအဝံၤလီၤ. ဒီးတၢ်လၢအလိၣ်ဘၣ်ဝဲ, တၢ်လၢအကဘၣ်မၤဝဲန့ၣ်န့ၣ် အအိၣ်ဝဲဖဲလဲၣ်ဖဲလဲၣ်န့ၣ်န့ၣ် အဝဲဒၣ်ကလဲၤဟံးန့ၢ်ဒီးမၤဝဲတုၤအဝံၤ ကလဲၤတုၤအိၣ်ဒီး ဟံးန့ၢ်ဝဲတုၤအန့ၢ်လီၤ. တၢ်လၢအကဘၣ်မၤဝဲ, တၢ်လၢအကဘၣ်လဲၤဟံးန့ၢ်ဝဲ အတၢ်လီၢ်န့ၣ်န့ၣ် ကီခဲထဲလဲၣ်ထဲလဲၣ် အကဘၣ်လဲၤဂာ်တဲာ်ဝဲ တၢ်ဆှုၣ်တၢ်မဲ အပျီမုၢ်ဃာ်ကလဲၤဝဲလီၤ. ကဘၣ်ခီဂာ်ကစၢၢ်ဖးထီ, မ့ၣ်အူကစၢၢ်ဖးထီဧါ, အဝဲဒၣ်ကထီၣ်ကစၢၢ်ဝဲန့ၣ်လီၤ. ဒီးကလဲၤဝဲအတုၤ, ကမၤဝဲတုၤအဝံၤ, မ့တမ့ၢ်ဘၣ်ဒီး တၢ်လၢအလိၣ်ဝဲန့ၣ် ကဟံးန့ၢ်ဝဲ, ဒီးအဝဲဒၣ်ကဟဲက့ၤကဒါခိၣ်ဝဲဒၣ်န့ၣ်လီၤ. ဖဲအဝဲဒၣ်ဟဲက့ၤတုၤန့ၣ်န့ၣ် ကွၢ်အခီၣ်ညါသး, တၢ်ဆူၣ်တၢ်မဲတဘိတဘၣ်စဲးဘၣ်. မ့ၣ်အူတအီၣ်အခီၣ်လာ်ဘၣ်, မ့ၣ်အူတအီၣ်အနီၢ်ဒီဂၤညါဘၣ်. တၢ်အံၤန့ၣ်န့ၣ် ကဲထီၣ်အသးသ့ဒၣ်လၢ ပှၤသူၣ်ဆူၣ်သးဂဲၤတၢ်တဖၣ်အန့ဆၢၣ်အပူၤလီၤ. တၢ်သူၣ်ဆူၣ်သးဂဲၤကဘၣ်အိၣ်ဝဲဒၣ်လီၤ. တၢ်ဂ့ၢ်ယဲၢ်မံၤတမံၤ, သးတမံၤလၢအထူးတီၤ ဒီးသ့ၣ်ညါကစၢ်ခရံာ်လီၤတံၢ်လီၤဆဲးလၢ ယွၤဘီမုၢ်တၢ်တိာ်တၢ်သးခုကစီၣ်တၢ်မၤပူၤ. ပတသ့ၣ်ညါကစၢ်ခရံာ်လီၤတံၢ်လီၤဆဲးဒီး ပကစံးလၢတၢ်သးခုကစီၣ်အသးအိၣ်လၢပပူၤဒီး ပကမၤအ့ဝံၤကလံၤဒ်လဲၣ်. ကစၢ်ခရံာ်အီၤမး ပတသ့ၣ်ညါအီၤလီၤတံၢ်လီၤဆဲးန့ၣ်န့ၣ် တၢ်သ့ၣ်ညါကစၢ်ခရံာ်စ့ၢ်ကီး တအိၣ်ထူးတီၤလၢပသးကံၢ်လဲပူၤန့ၣ်န့ၣ် ပကမၤတၢ်သးခုကစီၣ်ဒ်လဲၣ်. အဃိဒီးအလီၢ်အိၣ်လၢ သးတမံၤလၢအထူးတီၤလၢသ့ၣ်ညါကစၢ်ခရံာ်လီၤတံၢ်ကဘၣ်အိၣ်ဝဲဒၣ်လီၤ. အဃိဒီး ခံပ့းတရူးအဆၢဒိၣ် 3 အဆၢဖိ 18 စံးဝဲဒၣ်, မ့မ့ၢ်ဒိၣ်ထီၣ်သုဝဲလၢတၢ်ဘျုးတၢ်ဖှိၣ်, ဒီးလၢတၢ်သ့ၣ်ညါတၢ်အုၣ်က့ၤခီၣ်က့ၤပှၤ ပကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. လၢတၢ်ကရၢကရိအပူၤ, လၢပတၢ်အိၣ်ဖှိၣ်ရိဖှိၣ်အပူၤ, လၢပတၢ်မၢလီၤအပူၤ, ပတၢ်မၤလီၤအပူၤ, လၢပဟံၣ်ဒူၣ်ဃီထၢအပူၤ, လၢပဘၢၣ်ကဝီၤပယဲၢ်ကွဲၢ်အပူၤ, ပှၤတဖၣ်အတၢ်အိၣ်မူအဂီၢ်, ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်အတၢ်အိၣ်မူအဂီၢ်, ပဟံၣ်ဖိဃီဖိပဒူၣ်ဖိထၢဖိအတၢ်အိၣ်မူအဂီၢ်န့ၣ်န့ၣ်, ပစံးအဝဲသ့ၣ်လၢ မၤဒိၣ်ထီၣ်ထီထီၣ်သုသး, မၤဒိၣ်တုာ်ခိၣ်ပှဲၤသုသး, မၤဂ့ၤမၤဝါသုသးတက့ၢ်. ပသိၣ်လိသီလိအဝဲသ့ၣ်, ပနဲၣ်အဝဲသ့ၣ်အကျဲ, ပတဲအဝဲသ့ၣ်ဒ်န့ၣ်, ဘၣ်ဆၣ်သနာ်က့ ပနီၢ်ကစၢ်ဒၣ်ဝဲတခီန့ၣ်န့ၣ်, ပတမ့ၢ်ဒ်ပှၤလၢအဒိၣ်တုာ်ခိၣ်ပှဲၤဒံးဘၣ်. မ့ၢ်လၢပသးအနံၣ်လါအါထီၣ်ပှၢ်ထီၣ်အဃိဒီး ပညါပှၢ်ထီၣ်, ပဖျါပှၢ်ထီၣ်, သနာ်က့ဒီး ပခိၣ်တခီတပှဲၤဒံးဘၣ်, ပသးတခီတဆးဒံးဘၣ်. အကတီၢ်န့ၣ်အိၣ်ဝဲဒၣ်လီၤ. To grow out, we must grow in. ပကမၤဒိၣ်ထီၣ်ထီထီၣ်တၢ်လၢတၢ်ချၢအဂီၢ်န့ၣ်န့ၣ် ပနီၢ်ကစၢ်ဒၣ်ဝဲအပူၤန့ၣ်န့ၣ် ပကမၤဒိၣ်ထီၣ်ထီထီၣ်, ပကဘၣ်မၤဒိၣ်ထီၣ်ထီထီၣ်ပသးလၢအဆိန့ၣ်လီၤ. သရၣ်ဖးဒိၣ် John C Maxwell အစံးဝဲဒၣ်, အသိးန့ၣ်န့ၣ် ပသရၣ်ဒိၣ် Doctor သီထူၣ်ထူစ့ၢ်ကီး အါစုအါဘျီန့ၣ် တလီၢ်လီၢ်န့ၣ်န့ၣ် မ့ၢ်ဟ့ၣ်ခီဟ့ၣ်နီၤလီၤ Bible study ဆူပှၤသးစၢ်သ့ၣ်တဖၣ်အအိၣ်န့ၣ်န့ၣ် အစံၣ်ညီၣ်နုာ်ဝဲဒၣ်န့ၣ်န့ၣ် ယနၢ်ဟူထွဲ တဲဝဲဒၣ်ဒ်လဲၣ်န့ၣ်န့ၣ် တၢ်လၢပကြၢးအိၣ်အလီၢ် ဒီးပကြၢးတုၤအိၣ်အလီၢ် ပမ့ၢ်တတုၤအဃိန့ၣ်န့ၣ် မ့ၢ်တၢ်ကမၣ်ဖးဒိၣ်လီၤ. မ့ၢ်တၢ်ဒဲးဘးလီၤ. ရှိသင့်တဲ့အနေအထားမှာ မရှိတာ၊ ရောက်သင့်တဲ့ အဆင့်အတန်းမှာ မတည်ရှိနေတာတွေဟာ အင်မတန်မှ ကြီးမားတဲ့ အပြစ်တစ်ခု ဖြစ်တယ်။ ပသးအိၣ်နံၣ် 40, 50, 60 ပကအိၣ် ပတၢ်ပာ်သူၣ်ပာ်သး ပတၢ်ဆိကမိၣ်ဆိကမး ပတၢ်ဟူးတၢ်ဂဲၤ ပကအိၣ်ဒံးဒၣ်ဖဲ teenage အရွယ်ဖိသ့ၣ်တဖၣ်အကတီၢ်, မ့မ့ၢ်ဒ်န့ၣ်ဒီး ရှိသင့်တဲ့ အနေအထားမှာ မရှိတာ၊ ရောက်သင့်တဲ့ အဆင့်အတန်းမှာ မတည်ရှိနေတာတွေဟာ အင်မတန်မှ ကြီးမားတဲ့ အပြစ်တစ်ခု ဖြစ်တယ်။ လၢနီၢ်ခိနီၢ်ခီ ပကဘၣ်ဂုာ်ကျဲးစၢးသကိးလီၤ. လၢတၢ်ဒိၣ်တုာ်ခိၣ်ပှဲၤအဂီၢ် ပကဘၣ်မၤဒိၣ်ထီၣ်ထီထီၣ်ပသးအလီၢ်အိၣ်ဝဲဒၣ်အသိးန့ၣ်န့ၣ်, လၢသူၣ်လၢသးတကပၤစ့ၢ်ကီး အလီၢ်အိၣ်လၢပကဘၣ်မၤဒိၣ်တုာ်ခိၣ်ပှဲၤသကိးလိာ်ပသး, မၤဒိၣ်ထီၣ်ထီထီၣ်သကိးလိာ်ပသး, မၤထူးထီၣ်ထီၣ်ဘးအတီၤတတီၤ, ဒီးပကဘၣ်မၤဂံၢ်ဆူၣ်ထီၣ် ပသးအတၢ်ဆိကမိၣ်ဆိကမးသ့ၣ်တဖၣ်န့ၣ်လီၤ. တၢ်သ့ၣ်ညါပကစၢ်ယ့ၣ်ၡူးခရံာ် ကဘၣ်ထူးတီၤလၢပပူၤန့ၣ်လီၤ. မ့မ့ၢ်ဒ်န့ၣ်မးဒီး လၢတၢ်မၤသကိးတၢ်လၢယွၤဘီမုၢ် တၢ်တိာ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်န့ၣ် အယၤကထ့ၣ်ဝဲဒၣ်န့ၣ်လီၤ. တၢ်ဂ့ၢ်ဃုမံၤတမံၤဒီးအကတၢၢ်တမံၤလီၤ. သးတမံၤလၢအိၣ်ဒီးတၢ်အဲၣ်တၢ်ကွံလၢယွၤဘီမုၢ်တၢ်တိာ်တၢ်သးခုကစီၣ်တၢ်မၤအပူၤ, သရၣ်ဖးဒိၣ်တဂၤအဝဲဒၣ် အဃ့ဘါထုကဖၣ်ဝဲဒၣ်ဒ်သိးအံၤ, အစံးဝဲဒၣ်ကစၢ်ယွၤလၢ ဟ့ၣ်ဘၣ်ယၤသးတမံၤလၢယကသ့အဲၣ်တၢ်န့ၣ်တက့ၢ်. မ့တမ့ၢ်ဘၣ်ဒီး ထူးကွံာ်ယသးသမူတက့ၢ်. အဘၣ်ဝဲဒၣ်ဒ်သိးန့ၣ်လီၤ. တၢ်ဖံးသကိးမၤသကိးတၢ်အပူၤန့ၣ်န့ၣ် တၢ်လၢပမၤအီၤ တကဲထီၣ်လိၣ်ထီၣ်ဘၣ်, တဒိၣ်ထီၣ်ထီထီၣ်ဘၣ်, တမူထီၣ်ဂဲၤထီၣ်ဘၣ်, တၢ်ကဘၣ်အါထီၣ်ပှီၢ်ပှီၢ်အလီၢ်န့ၣ်န့ၣ် အိၣ်ထဲတၢ်ဆံးလီၤစှၤလီၤ တၢ်လီၤဖျဲၣ်လီၤဟိလီၤ အကတီၢ် အဝဲန့ၣ်စ့ၢ်ကီးန့ၣ်န့ၣ် အလီၢ်အိၣ်လၢ ပကဘၣ်သံကွၢ်သံဒိးဃုထံလီၤ ပသးကဒီးစ့ၢ်ကီးန့ၣ်လီၤ. ငါထားရှိသင့်တဲ့ ချစ်ခြင်းမေတ္တာ ငါမထားမိလို့လား။ ငါထားရှိသင့်တဲ့ ချစ်ခြင်းမေတ္တာ ငါမထားမိလို့လား. ကစၢ်ခရံာ်သိၣ်လိအပျဲၢ်အဘီၣ်သ့ၣ်တဖၣ်အကျါန့ၣ်န့ၣ် တၢ်လၢအကါဒိၣ်ဒီးမုၢ်လၢ်ဝဲအဒိၣ်ကတၢၢ်န့ၣ်န့ၣ် အမ့ၢ်ဝဲဒၣ် အကသ့အဲၣ်သးသမူလၢအလီၤမၢ်လၢတၢ်ဒဲးဘးအထံအယိာ်ပူၤတဖၣ်ဒီး အုၣ်က့ၤခီၣ်က့ၤ အဝဲသ့ၣ်တဖၣ် ခီဖျိတၢ်နဲၣ်ကျဲဆူယွၤအအိၣ်အဂ့ၢ်န့ၣ်လီၤ. သးတမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ်န့ၣ် မ်ကအိၣ်လၢပဝဲဒၣ်ကိးဂၤဒဲးအပူၤတက့ၢ်. သးတမံၤလၢအအိၣ်လၢသရၣ်ဒိၣ်စီၤပီလူးအပူၤ အအိၣ်လၢကစၢ်ခရံာ်အပူၤန့ၣ်န့ၣ် မ်ကအိၣ်သကိးလၢပပူၤ ဒီးပကန့ၢ်မၤလၢပှဲၤဘၣ်တၢ်တိာ်လၢယွၤတိာ်လီၤန့ၢ်တၢ်လၢပဂီၢ်ဒီး ဒုးသးခုဘၣ်ကစၢ်တက့ၢ်. မ်ယွၤဆိၣ်ဂ့ၤအကလုၢ်ကထါ ဆိၣ်ဂ့ၤပဝဲဒၣ်ကိးဒံနီၢ်ဂၤဒဲးတက့ၢ်. တၢ်ဘျုး.